လၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤနီၤ, တနံၤညါခီန့ၣ်ဒီး ယဟဲထံၣ်လိာ်သးဒီးပကၠီတဂၤ, ယဆိကမိၣ်သးလၢပှၤကသ့ၣ်ညါအီၤဒီဒူၣ်လီၤ ပှၤဝဲအံၤ, ယအိၣ်ဒီး leader ဖိတဖျၢၣ်, ပှၤလၢအမၤစၢၤတၢ်န့ၣ်ဒီး အဲၣ်ဒိးဝဲဒၣ်လၢ ပကမၤန့ၢ်အီၤဒီးတၢ်ဂီၤမူတစဲးဖိ, leader ဖိတဖျၢၣ်အံၤန့ၣ် ပှၤလၢအမၤစၢၤတၢ်န့ၣ် အသုဝဲသ့ၣ်တဖၣ်န့ၣ်ဒီး ကဲဝဲကညီတဝၢ အိၣ်ဝဲဒၣ်လၢ Boise လၢ Idaho ကီၢ်အမဲရကၤ, အစ့တခါန့ၣ်ဒီး အဝဲတဲဝဲဒၣ်လၢဆီၣ်ထွဲမၤစၢၤဝဲဒၣ်ကညီကရၢ, ဒီးစ့တခါအံၤန့ၣ် အဝဲဒၣ်ပာ်ပနီၣ်ဃာ်ဝဲဒၣ်လၢ ဘၣ်ဟဲဟ့ၣ်လီၤဝဲဒၣ်လၢ ပကၠီ ပဒိၣ်အစုပူၤန့ၣ်လီၤ. စ့နီၣ်ဂံၢ်န့ၣ်ဒီး 27,670, 27,670 အနီၢ်ကီၢ်န့ၣ် 669 ဘး, ယတၢ်ကွၢ်ထံကွၢ်ကးတၢ်တဘၣ် ယဟးဃုစ့ဖှံတဘၣ်ဘၣ်အဃိ ယမၤပှဲၤထီၣ်လိာ်ကဲထီၣ်ဝဲဒၣ် 70, 27,670, အဃိသတးဒီးန့ၣ်ဒီး စ့ဒၢတဖျၢၣ်အံၤ ယဆိကမိၣ်သးလၢဒ်သိးလၢပှၤ မၤစၢၤတၢ်သ့ၣ်တဖၣ် အဝဲဒၣ်အဲၣ်ဒိးဝဲဒၣ်အသိးန့ၣ် ယဟဲဟ့ၣ်လီၤန့ၢ်သုလံ. အဝဲန့ၣ်ဒီးမ့ၢ်ဝဲဒၣ်ပပှၤဘၣ်မူဘၣ်ဒါတဂၤ, ဒီးအဝဲယဆိကမိၣ်သးလၢကတဲတၢ်တဖျၢၣ်ခံဖျၢၣ်စ့ၢ်ကီးနီၤ. ယကဘၣ်တဲဒၣ်နီၤ, မ့ၢ်ဘၣ်တဲဒၣ်န့ၣ် အဆၢကတီၢ်နီၤ, ယသးအိၣ်စံးဘျုးဝဲဒၣ်ကညီတဝၢ Boise, Idaho နီၤ, ကညီတဝၢနီၤ, ခီဖျိလၢအတၢ်ဆှၢလီၤဝဲစ့, စ့နီၣ်ဂံၢ်န့ၣ်မ့ၢ်ဝဲဒၣ် 27,670 ဘး, ဟဲတုၤဝဲလၢယစုပူၤဂ့ၤဂ့ၤန့ၣ်လီၤနီၤ. ဒီးစ့အံၤယသ့ၣ်ညါ လၢယသ့ခွါနီၤ, ကညီခုၣ် အဝဲအိၣ်လၢကီၢ်အမဲရကၤနီၤ, အဝဲဆဲးကျၢယၤစ့ၢ်ကီးနီၤ, ခဲလၢာ်န့ၣ် ဒ့ခွါတဂၤဟဲဆှၢယၤစ့ဆၢကတီၢ်န့ၣ် အဝဲတဲကျၢယၤ, ဒ့ခွါတဂၤဟဲဆှၢစ့တခါအံၤနီၤ, ဒီးအဝဲစ့ၢ်ကီး တဲစ့ၢ်ကီးယၤစ့တခါဒီး အဝဲကဘၢဝဲဒၣ်ကမၤစၢၤဒၣ်ပှၤသ့ဖိမးနီၤ, အဃိန့ၣ် အဝဲ ဖဲန့ၣ်ဆၢကတီၢ်န့ၣ် ယမ့ၢ်ဆှၢပှၤသ့ဖိန့ၣ် ယကွဲးလံာ်ကွဲးတက့ၢ်ဖိမးနီၤ, ဒီးအဝဲန့ၣ်ယကွဲးလံာ် copy နီၤ, လံာ်ကွဲးဒိစုအအိၣ်မးနီၤ, လၢအပှၤတဝၢအိၣ်, အဃိန့ၣ် စ့အဝဲအံၤ ယဒိးန့ၢ်ဘၣ်ဂ့ၤဂ့ၤ, ဒီးတၢ်လၢအဒိကတၢၢ်န့ၣ် ယအဲၣ်ဒိးစံးဘျုးစံးဖှိၣ်ကွၢ်က့ၤကညီဖိလၢနီၤ, Boise, Idaho နီၤ, ကညီတဝၢဖိကိးဂၤဒဲးနီၤ, ခီဖျိလၢအဝဲသ့ၣ်တၢ်ဆီၣ်ထွဲမၤစၢၤက့ၤနီၤ ပပှၤကလုာ် ပပှၤသုးမုၢ်သံၣ်ဘိလၢကျဲဒ်အဃိနီၤ ကဲထီၣ်ဝဲဒၣ်တၢ်ဂံၢ်တၢ်ဘါဖးဒိၣ်, အဃိန့ၣ်မ့ၢ်တၢ်စံးဘျုးဝဲဒၣ်လၢပတဲလၢပပှၤ ပတၢ်ကရၢကရိခၢၣ်စးမ့ၢ်ဂ့ၤ, လၢ ပကညီဒီကလုာ်စၢဖှိၣ်ကရၢခၢၣ်စးမ့ၢ်ဂ့ၤမးနီၤ, စံးဘျုးဘၣ် ပပှၤတဝၢဖိသ့ၣ်တဖၣ်ကိးဂၤဒဲးန့ၣ်လီၤနီၤ, တၢ်ဘျုး မ့ၢ်အဝဲန့ၣ်မ့ၢ်ဝဲဒၣ်တၢ်ကတိၤစံးဘျုးစံးဖှိၣ်န့ၣ်လီၤ. ဒီးအနီၢ်ကီၢ်န့ၣ်ဒီး ကျိၣ်စ့နီၤ လၢပှၤအဲၣ်ဒိးဆှၢဃီၤဝဲဒၣ်သ့ၣ်တဖၣ် တနီၤနီၤန့ၣ်ဒီး ကဆှၢဃီၤဝဲလၢတၢခံသၢ မနုၤမတၤန့ၣ်ဒီး မ့ၢ်သ့မ့ၢ်ဘၣ်ဃီန့ၣ်နီၤ ဒ်သိးဒီး အဝဲဒၣ်သုမ့ၢ်အဲၣ်ဒိးဆီၣ်ထွဲမၤစၢၤမ့ၢ်အိၣ်န့ၣ် ပဟဲဆှၢလၢပကၠီအဝဲဒၣ်အစုပူၤသ့သ့စ့ၢ်ကီးလီၤ. နီၢ်ကီၢ်န့ၣ် ဘၣ်မနုၤအဃိသတးလဲၣ်န့ၣ် လၢယဂီၢ်နာ်က့ဒီး တကဲထီၣ်တၢ်ကီတၢ်ခဲယဘၣ်. လၢန့ၣ်ပၤန့ၣ် မ့ၢ်တဲလိာ်တၢ်ဆဲးကျိးဆဲးကျၢကီဒိၣ်မး, အဃိသတးဒီးန့ၣ်ဒီး ဒီပုၢ်ဒီဝဲၢ်သ့ၣ်တဖၣ်မ့ၢ်အဲၣ်ဒိးဆီၣ်ထွဲမၤစၢၤဘၣ်ပူၤတၢ်အိၣ်တခါခါ ယဆိကမိၣ်သးလၢအဝဲဒၣ်ပဟဲပာ်လီၤဖဲဖဲအံၤဒီးသ့စ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ဂီၤမူဖုၣ်ဖုၣ်ကိာ်ဖိတခါ, ဒီးပစံးဘျုးဘၣ်က့ၤ ကညီတဝၢလၢ Boise, Idaho လၢသုတၢ်မၤစၢၤတဘျီညါအံၤဒိၣ်မးန့ၣ်လီၤ. တၢ်ဂီၤမူတကုာ်ညါလၢပမၤကတၢၢ်ဂီၤထဲအံၤလီၤ. တၢ်ဘျုးလီၤ. တၢ်ဘျုးတၢ်ဘျုးတဘျီတၢ်ဘျုးနီၤ. စ့တခါနီၢ်နီၢ်န့ၣ် အဝဲ ယမ့ၢ်တဲဒၣ်န့ၣ် အဝဲ မ့ၢ်ယဟ့ၣ်မၤစၢၤဝဲန့ၣ်မး သုးခိၣ်ဒီဘီဒီး သုးခိၣ်သ့ၣ်တဖၣ်န့ၣ် တၢ်ဘျုး.